အိၣ်ဆူၣ်သးဖှံမၤန့ၢ်အီၣ်ကဲပူၤဒုၣ်ပူၤဒါကိးဒံနီၢ်ဂၤဒဲး, ခဲအံၤန့ၣ် ယကတဲပၠးကဒီးသုတၢ်မၤသးနီၢ်ကီၢ်တၢ်မူတၢ်ရၢ် လၢကဲထီၣ်ဝဲဒၣ်လၢကီၢ်လၤသူကီၢ်စ့ၢ်ကီးန့ၣ်လီၤ. ဒီးတၢ်မၤသးဝံၤန့ၣ် ကဲထီၣ်စ့ၢ်ကီးဝဲဒၣ်လၢ 2017 ဒီးကဲဒၣ်ပှၤဒီမါဝၤခံဂၤအဂ့ၢ်, ဒီးတၢ်မူတၢ်ရၢ်ဝဲအံၤန့ၣ် ဘၣ်တၢ်မၤဖျါထီၣ်ဝဲဒၣ်ခီဖျိဝဲဒၣ်လၢ သိညၣ်မ့ၢ်ချီဖိတခွါအဃိန့ၣ်လီၤ. ဒီးတချုးဒံးတဲပၠးသုဒံးဘၣ်န့ၣ် ဒီပုၢ်ဝဲၢ်သုမ့ၢ်တ subscribe ဘၣ်ဒံး YouTube channel ဘၣ်န့ၣ် ဝံသးစူၤ subscribe ဘၣ်တက့ၢ်. ကဲနီၤ, တၢ်မၤသးဝဲန့ၣ် ကဲထီၣ်ဝဲဒၣ်လၢ ကီၢ်လၤသူကီၢ်ကလံၤထံး တၢ်လီၢ်လၢအမံၤမ့ၢ်ဝဲဒၣ် Hyderabad Telangana ဖဲန့ၣ် Telangana န့ၣ် တဲဒၣ်တၢ်လီၢ်မုာ်မးအိၣ်ဝဲဒၣ်ဒီး Hindu တၢ်ဘူၣ်တၢ်ဘါလီၢ်ဒီဒူၣ်ဒီးဘၣ်တၢ်သ့ၣ်ညါဝဲဒၣ်လၢ အမ့ၢ်ဝဲဒၣ် the gate of heaven မူခိၣ်ဘီမုၢ်အတြဲၤမ့ၢ်နီၤ. ဒီးတၢ်မၤသးဝဲအံၤန့ၣ်နီၤ ကဲဒၣ်ပှၤဒီမါဝၤခံဂၤအံၤ အမါအမံၤန့ၣ်မ့ၢ်ဒၣ်စွါသံ, ဒီးအဝၤန့ၣ်အမံၤမ့ၢ်ဒၣ်စူခါကၤ, ဒီးစွါသံဒီးစူခါကၤန့ၣ် မ့ၢ်ဒၣ်ပှၤခံဂၤလၢအမိၢ်ပၢ်အဲၣ်လိာ်န့ၢ်အီၤ ဒီးအဝဲသ့ၣ်ဖျီအသးလၢ 2014, ဒီးထီၣ်ပှၢ်ဝဲဒၣ်န့ၣ် အိၣ်ဝဲဒၣ် 3 နံၣ်နီၤ, ဒီးအဖိအိၣ်ဝဲဒၣ်ခံဂၤ အမုၣ်တဂၤခွါတဂၤ, ဒီးတုၤလီၤဝဲဒၣ်လၢ 2017 ဖဲန့ၣ်န့ၣ် တၢ်မၤသးကဲထီၣ်ဝဲဒၣ်ဒ် မ့ၢ်ဝဲဒၣ်ဖဲ November 26 သီ 2017 ဖဲန့ၣ်န့ၣ် တနံၤန့ၣ် စွါသံကိးဝဲဒၣ်စူခါကၤအသခွါ ဒီးတဲဝဲဒၣ် ဟဲမ့ၢ်ချ့ ဟဲမ့ၢ်ချ့လၢယဟံၣ်န့ၣ်နီၤ, အဝဲန့ၣ် ယဝၤတဝဲန့ၣ်နီၤ အမံလီၤတဲာ်လၢကတ့ၢ်ဖီခိၣ်ဒီးအသးပ့ၤနီၣ်သး, ဖဲန့ၣ်န့ၣ် စူခါကၤအသခွါတဝဲန့ၣ် ဟဲစံၣ်ဝဲဒၣ်ချ့ချ့နီၤ, ဟဲဒိးဝဲဒၣ် cycle အကါတမံၤမံၤမ့ၢ်နီၤ, ဟဲဝဲဒၣ်ချ့ချ့လၢအဟံၣ်ဘျီန့ၣ် ထံၣ်ဝဲဒၣ်လၢအသခွါတဝဲန့ၣ် သးပ့ၤနီၣ်သးန့ၣ် အဝဲခံဂၤန့ၣ် ကရီလဲၤဆှၢဝဲဒၣ်လၢအဝဲန့ၣ် တၢ်ဆါဟံၣ်တဝဲ, ဒီးကသံၣ်သရၣ်ယါဘျါဝဲဒၣ်အီၤနီၤ, ဒီးတယံာ်ဘၣ်န့ၣ် စူဟါကၤန့ၣ် အနီၣ်ထီၣ်က့ၤသး, အနီၣ်ထီၣ်က့ၤအသးနာ်က့ တၢ်ကဲထီၣ်ဒီးအီၤဒ်လဲၣ်န့ၣ် အဝဲတသ့ၣ်ညါဝဲဒၣ်ဘၣ်, ဒီးသံကွၢ်ဝဲဒၣ်အမါမ့ၢ်နီၤ, ယဘၣ်မတၤဒ်လဲၣ် လၢယဟဲတုၤလၢတၢ်ဆါဟံၣ်ဒီးအမါတဲအီၤ, နမံလၢမုၢ်ဆါခီနီၤ မ့ၢ်နမူသံဟီဧါ, နလီၤတဲာ်ဝဲဒၣ်လၢကဒံဖီခိၣ်ဒီးနခိၣ်သးဃံဘၣ်ထံးအဃိန့ၣ် သးပ့ၤနီၣ်သးနီၤ, ဒီးစူဟါကၤတဲဝဲဒၣ်လၢအတမူသံဘၣ်မ့ၢ်နီၤ, အတမ့ၢ်ဘၣ်အီသံဘၣ်နီၤ, ဒ်လဲၣ်ဂ့ၤသ့ၣ်န့ၣ် အတၢ်ဆါကိညၢ်လီၤဝဲဒၣ် ဒီးအစံၣ်လီၤဝဲဒၣ်တၢ်ဆါဟံၣ်နီၤ, လၢ 27 သီ November 27 သီအနံၤ, ဒီးအသခွါတဝဲန့ၣ် က့ၤမံသကိးဝဲဒၣ်တနၤဝံၤန့ၣ် အသခွါက့ၤလၢဟံၣ်နီၤ, ဒီးစူဟါကၤတဝဲန့ၣ် အိၣ်တ့ၢ်ဝဲဒၣ်ဒီးအမါစွါသံတဝဲ, ဒီး တုၤကဒါလၢ November 28 သီအနံၤနီၤ, စွါသံတဝဲန့ၣ်နီၤ, အဝဲကိးကဒီး phone နီၤ လၢစူဟါကၤသခွါ ဒီးကိးဝဲဒၣ် phone လၢအမိၢ်အပၢ်မ့ၢ်ဂ့ၤဒီး အဝၤမိၢ်အပၢ်မ့ၢ်ဂ့ၤဒီး တဲဝဲဒၣ်နီၤ, ဟဲမ့ၢ်ချ့နီၤ, ယဝၤတဝဲန့ၣ်နီၤ ဘၣ်ဒိဘၣ်ထံးဖးနးညါ, ပှၤတမျၢ်တၢ်ဖိလွံၢ်ဂၤ လၢအပာ်ဘၢဃာ်ဝဲဒၣ်အမဲာ်န့ၣ်နီၤ, ဟဲနုာ်ဝဲဒၣ်လၢဟံၣ်ပူၤ, ဒီးန့ၣ်န့ၣ် တီၢ်ဝဲဒၣ်အဝဲအဝၤမ့ၢ်နီၤ, တီၢ်ဝဲဒၣ်အဝၤစူဟါကၤဒီးမၤဒၢၣ်ဝဲဒၣ်, မ့ၢ်ဝံၤန့ၣ် လူဝဲဒၣ်အမဲာ်သးလၢ acid မ့ၢ်နီၤ, ဒီးအဝၤတဝဲန့ၣ်နီၤ အမဲာ်သးအူအီၣ်ဝဲဒၣ်လၢ acid ဖးနးညါ, ဒီးဖဲန့ၣ်န့ၣ်နီၤ အဘူးထံဆွေမျိုးသ့ၣ်တဖၣ်န့ၣ် ဟဲစံၣ်ဝဲဒၣ်နီၤ, ဟဲစံၣ်ဝဲဒၣ်ဘျီန့ၣ်နီၤ, ဟဲတုၤအီၤန့ၣ် ကွၢ်ဝဲဒၣ်လၢစူဟါကၤန့ၣ် ဘၣ်ဒိက့တကးဒံးဘၣ် အမဲာ်သးန့ၣ်အူအီၣ်ဝဲဒၣ်နီၤ, မဲာ်သးန့ၣ်အူအီၣ်ဝဲဒၣ်န့ၣ်န့ၣ်နီၤ, အဝဲသ့ၣ်ကရီဒီးလဲၤဆှၢဝဲဒၣ်လၢတၢ်ဆါဟံၣ်နီၤ, လဲၤဆှၢဝဲဒၣ်လၢတၢ်ဆါဟံၣ်ဒီး လဲၤတုၤလၢတၢ်ဆါဟံၣ်န့ၣ် လဲၤလၢ emergency မ့ၢ်နီၤ, ဒီးကသံၣ်သရၣ်ကွၢ်ဒီးတဲဝဲဒၣ်လၢနီၤ, စူဟါကၤအမဲာ်သးန့ၣ်နီၤ အူအီၣ်ဝဲဒၣ် 30% ညါနီၤ, ဒီးကလိၣ်ဘၣ်ဝဲဒၣ် plastic surgery လၢကမၤဘၣ်က့ၤဝဲဒၣ်အမဲာ်သး ကတ့က့ၤဝဲဒၣ်အမဲာ်သးဒ်န့ၣ်မ့ၢ်နီၤ, ဒီးဖဲန့ၣ်န့ၣ် စူဟါကၤတဝဲန့ၣ်နီၤ ကသံၣ်သရၣ်တဝဲန့ၣ် ကျဲးစၢးယါဘျါဝဲဒၣ်အီၤ, ကျဲးစၢးယါဘျါဝဲဒၣ်အီၤဒီး ကဟုကယာ်ဝဲဒၣ်အီၤနီၤ, ဖဲန့ၣ်န့ၣ် အဟံၣ်ဖိဃီဖိသ့ၣ်တဖၣ်နီၤ စူဟါကၤအမိၢ်မ့ၢ်ဂ့ၤ အဒီပုၢ်ဝဲၢ်သ့ၣ်တဖၣ်မ့ၢ်ဂ့ၤနီၤ, ဟဲအိၣ်ဒီးလၢတၢ်ဆါဟံၣ်နီၤ, ဟဲအိၣ်ကိးအီၤမ့ၢ်ဂ့ၤ ဟဲမံခိးအီၤမ့ၢ်ဂ့ၤ ဟဲကၠီၣ်ဒုးအတၢ်အီၣ်မ့ၢ်ဂ့ၤဒီး အံးထွဲကွၢ်ထွဲဝဲဒၣ်အီၤဒ်န့ၣ်မ့ၢ်နီၤ, ဒီးတယံာ်ဘၣ်စှၤသီဘၣ်န့ၣ် စူဟါကၤတဝဲန့ၣ် အဝဲအတၢ်ကိညၢ်လီၤနီၤ, ကိညၢ်လီၤနာ်က့ အမဲာ်သးအူအီၣ်ခါအီၤဒ်န့ၣ်နီၤ ကဘၣ်မၤဝဲဒၣ် appointment နီၤ, ကဘၣ်သ့ၣ်နီၣ်ဖးသီဝဲဒၣ်လၢကမၤဒၣ် surgery နီၤ, ကသံၣ်သရၣ်ကတ့ဘၣ်န့ၢ်က့ၤဝဲဒၣ်အမဲာ်သး ဒ်အလီၢ်လီၢ်အသိးမ့ၢ်နီၤ, ဘၣ်ဆၣ်ဒီးနီၤ တၢ်လီၤဆီဝဲဒၣ်တမံၤမ့ၢ်နီၤ, စူဟါကၤန့ၣ် ဖဲလၢအနီၣ်ထီၣ်သးဒီးအတၢ်ဆါကိညၢ်လီၤန့ၣ်နီၤ အမၤသးတမျိုးတပၤနီၤ, အမိၢ်အပၢ်ဒီပုၢ်ဝဲၢ်နီၤ လီၤဆီဒၣ်တၢ်ဒီပုၢ်ဝဲၢ်ခွါန့ၣ်နီၤ တဲဒၣ် ပှၤတဂၤအံၤန့ၣ်နီၤ အဆၢထၢၣ်ဆ့ၣ်နီၤဒီးအတၢ်အိၣ်သးန့ၣ်နီၤ မၤသးတမျိုးတပၤမ့ၢ်နီၤ, တလီၤဂာ်ဝဲဒၣ်ဒ်သိး အဝဲသ့ၣ်အဒီပုၢ်ဝဲၢ်နီၤ စူဟါကၤဘၣ်နီၤ, မၤသးတမျိုးနီၤ, အဝဲသ့ၣ်တူၢ်ဘၣ်ဝဲဒၣ်လၢ တမ့ၢ်စူဟါကၤဘၣ်နီၤ, ဖဲန့ၣ်န့ၣ် ဖဲန့ၣ်အဆၢကတီၢ်န့ၣ် စူဟါကၤအကၠီတဝဲန့ၣ် လဲၤလၢပလံးရူဒီး file ဝဲဒၣ်လၢပှၤပလံးတဝဲန့ၣ် ကဃုဝဲဒၣ်ပှၤလၢအမၤဒၢၣ်အီၣ်လွံၢ်ဂၤန့ၣ်နီၤ, တၢ်မူတၢ်ရၢ်ဝဲန့ၣ် လဲၤတီၣ်ဖျါဒၣ်လၢပလံးအိၣ်စ့ၢ်ကီး စူ ဟါကၤတဂၤအံၤန့ၣ် စးထီၣ်လၢမ့ၢ်အတၢ်ဆါကိးညၣ်လီၤဒီး အနီၣ်ထီၣ်သးမုာ်နီၢ်ကန့ၣ်န့ၣ် အမိၢ်အပၢ်သ့ၣ်ကတိၤတၢ်ဒီး ဒီပုၢ်ဝဲၢ်သ့ၣ်ကတိၤတၢ်ဒီးန့ၣ် အဝဲတအဲၣ်ဒိးစံးဆၢလၢအကလုၢ်ဘၣ်. မ့မ့ၢ်တခီန့ၣ် အဝဲပျးစုပျးခီၣ်န့ၢ်ဝဲ မ့တမ့ၢ်ဒီးကွဲးန့ၢ်ဝဲဒၣ်ကန့ၣ်လီၤ. လီၤဂာ်လၢအတအဲၣ်ဒိးမၤသီးအကလုၢ်ဘၣ်နီၤ. ဘျီန့ၣ်နီၤ အမိၢ်အပၢ်ဒီပုၢ်ဝဲၢ်သ့ၣ်တဖၣ်န့ၣ်နီၤ ဆိကမိၣ်ဝဲဒၣ် မ့ၢ်ခီဖျိလၢအဝဲန့ၣ် အဘၣ်ဒိဘၣ်ထံးကန့ၣ်အဃိန့ၣ်နီၤ အမၤသးတနီၤမၢဘၣ် တကၠိတလီၢ်ဧါ ဆိကမိၣ်ဝဲကန့ၣ်. ဘၣ်ဆၣ်ဒီးနီၤ ဆူဟါကၤအကၠီတဝဲန့ၣ်နီၤ တဲဒၣ်ပလံး ပှၤတဂၤအံၤန့ၣ် ဘၣ်သ့ၣ်သ့ၣ်တမ့ၢ်ဝဲဒၣ်ဆူဟါကၤဘၣ် မၤသးလီၤဆီမ့ၢ်နီၤ. ဖဲန့ၣ်န့ၣ်နီၤ ပလံးန့ၣ် ကိးဝဲဒၣ်ဆူဟါကၤအမါစွၤသံးနီၤ, ဒီးသံကွၢ်သမံသမိးကဒီးဝဲဒီးမ့ၢ်နီၤ. ဒီးစွၤသံးန့ၣ် ပလံးသံကွၢ်တၢ်န့ၣ် တဲဒၣ်လၢ တၢ်တဂၤန့ၣ် သးဝၤလီၤနီၤ, ပှၤလၢဟဲမၤဒၢၣ်အီၤလွံၢ်ဂၤန့ၣ် သးတသ့ၣ်ညါဘၣ်, ဘၣ်ဆၣ်ဒီးနီၤ တဲဒၣ်လၢ သးကသံၣ်သရၣ်နီၤ physical therapy မ့ၢ်နီၤ, ပှၤလၢအယါဘျါအီၤလၢဘၣ်ဃးလၢမိၢ်ပှၢ်တၢ်ဟူးတၢ်ဂဲၤမ့ၢ်နီၤ, ခီဖျိလၢစွၤသံးတဝဲန့ၣ် အိၣ်ဝဲဒၣ်ဒီးအယီၢ်ဒ့ဆါမ့ၢ်နီၤ, တဲဒၣ်လၢအကသံၣ်သရၣ်တဂၤန့ၣ်နီၤ အစဲးဝဲဒၣ်အီၤန့ၣ်ဒီး အဝဲတစဲးဆၢဘၣ်န့ၣ်နီၤ အကသံၣ်သရၣ်တဂၤန့ၣ်နီၤ အဲၣ်ဒိးမၤန့ၢ်ဆူၣ်အီၤန့ၣ် ဒီးဖဲလၢစွၤသံးတဲပၠးဝဲဒၣ်အဝၤဒီး အဝၤတဝဲန့ၣ် လဲၤအ့ၣ်လိာ်ဝဲဒၣ်ဒီးကသံၣ်သရၣ်တဂၤဆၢကတီၢ်န့ၣ် ကသံၣ်သရၣ်တဂၤန့ၣ်နီၤ သးထီၣ်ဝဲဒၣ်အဝၤနီၤ စွၤသံးအဝၤဒီး တဲဝဲဒၣ်လၢမုၢ်တနံၤန့ၣ် အကမၤဘၣ်ဒိဘၣ်ထံးအီၤနီၤ. အဝဲန့ၣ်စွၤသံးတဲပၠးဒၣ်ပလံးဒ်န့ၣ်မ့ၢ်နီၤ. ဒီးပလံးတဝဲန့ၣ် ဃုဝဲဒၣ်တၢ်အုၣ်ကီၤအဂၤလီၤတံၢ်လီၤဆဲးအီၤဒ်န့ၣ် တအိၣ်ဘၣ်အဃိန့ၣ် အဝဲပျဲလီၤက့ၤဝဲဒၣ်စွၤသံးမ့ၢ်နီၤ. ဒီးတစဲးသံကွၢ်လၢအတၢ်ဘၣ်. နာ်က့သ့ၣ်နီၤ တနံၤန့ၣ် ဆူဟါကၤအမိၢ်တဝဲန့ၣ် ချီဝဲဒၣ်မ့ၤချီနီၤ, သိညၣ်မ့ၤချီမ့ၢ်နီၤ, ချီဝဲဒၣ်သိညၣ်မ့ၤချီန့ၣ် ဟဲစိာ်ဒုးအီၤန့ၢ်ဝဲဒၣ်အဖိခွါနီၤ. ဘၣ်မနုၤဃိလဲၣ် အဖိခွါဆူဟါကၤန့ၣ် အဝဲအီၣ်ဝဲဒၣ်သိညၣ်မ့ၤချီနီၤ, အဝဲန့ၣ်ဘဲကတၢၢ်လီၤ. အဃိသတးန့ၣ် အဝဲဆိကမိၣ်ဝဲဒၣ် အိ ယဖိခွါတၢ်ဆါ ကိညၣ်လီၤကၢအံၤတစဲးဒီး ဘၣ်သ့ၣ်သ့ၣ်ဘၣ်သးအီၣ်တၢ်ဒီး ကဖီန့ၢ်ဝဲဒၣ်တၢ်အီၣ်လၢအီၣ်ဝဲဒၣ်ဘဲကတၢၢ်မ့ၢ်နီၤ, မိၢ်ပၢ်တၢ်အဲၣ်မ့ၢ်ဧါ. ဘၣ်ဆၣ်ဒီးနီၤ ဟဲစိာ်ဝဲဒၣ်န့ၣ်နီၤ ဆူဟါကၤန့ၣ် တအီၣ်ဝဲဒၣ်ဘၣ်, တအီၣ်ဝဲဒၣ်ဘၣ် သိညၣ်နီၤ, တဲဒၣ်သးအီၣ်တဘဲဘၣ်, သးအီၣ်တဘဲဘၣ်နီၤ. အမဲာ်ညါန့ၣ် တဲဝဲဒၣ်လၢနီၤ သးတအီၣ်တၢ်ဖံးတၢ်ညၣ်ဘၣ်, သးအီၣ်ထဲတၢ်ဒိးတၢ်လၣ်လီၤမ့ၢ်နီၤ. အဃိန့ၣ် ဒီပုၢ်ဝဲၢ်နီၤ တၢ်လၢပှၤ Hindu န့ၣ်မ့ၢ် အါတက့ၢ်န့ၣ် အဝဲသ့ၣ်အီၣ်ဝဲဒၣ်သဲၣ်တၢ်လိၣ်မ့ၢ်နီၤ, အဝဲသ့ၣ်တအီၣ်တၢ်သးသမူဘၣ်မ့ၢ်နီၤ. အဃိန့ၣ် ဆူဟါကၤအမိၢ်အပၢ်နီၤ sorry ဖဲန့ၣ်န့ၣ် အဝဲသ့ၣ်ကမၢကမၣ်, ဘၣ်မနုၤဃိလဲၣ် အဖိခွါန့ၣ်အီၣ်တၢ်ဖံးတၢ်ညၣ်လီၤ, ဒီးအဖိခွါန့ၣ်အီၣ်သိညၣ်ဘဲကတၢၢ်လီၤ. အဖိခွါတမ့ၢ်ဝဲဒၣ် ပှၤအီၣ်တၢ်ဒိးတၢ်လၣ်ဘၣ်. အဃိန့ၣ်နီၤ ဖဲန့ၣ်တဘျီဃီန့ၣ် ဆူဟါကၤ အဝဲန့ၣ်အကၠီန့ၣ် လဲၤဒၣ်လၢပလံးအီၤတဲဒၣ်နီၤ, နကဘၣ်ဃိထံသ့ၣ်ညါတၢ်ဂ့ၢ်ဝဲအံၤမူနီၤလီၤ. ပှၤတဂၤအံၤန့ၣ် တမ့ၢ်ယကၠီဘၣ်, တမ့ၢ်ဝဲဒၣ်ယဒ့ဘၣ်မ့ၢ်နီၤ, တမ့ၢ်ယပုၢ်ဘၣ်, တမ့ၢ်ဝဲဒၣ်ယပုၢ်လံၤတက့ၢ်ဘၣ်. ဘၣ်မနုၤဃိလဲၣ် ယပုၢ်န့ၣ် အတၢ်အိၣ်သးနီၤ ဆၢထၢၣ်စ့ၢ်နီၤသ့ၣ်လီၤဆီတကးဒံးဘၣ်န့ၣ် ယပုၢ်န့ၣ်အီၣ်တၢ်ဖံးတၢ်ညၣ်, ပှၤတဂၤအံၤန့ၣ် တဲဝဲဒၣ်လၢအတအီၣ်တၢ်ဖံးတၢ်ညၣ်ဘၣ်, ပှၤတဂၤအံၤန့ၣ် တဲဒၣ်လၢအမ့ၢ်ဝဲဒၣ် vegetarian နီၤ. ဖဲန့ၣ်န့ၣ် ပလံးတဝဲတဲဒၣ်နီၤ, ဒီး အဝဲန့ၣ် ပှၤတဂၤအံၤန့ၣ် တဲဝဲဒၣ်လၢအတအီၣ်တၢ်ဖံးတၢ်ညၣ်ဘၣ်ဆိဒီး မ့ၢ်အမ့ၢ်ဝဲဒၣ်ဆူဟါကၤတမ့ၢ်ဘၣ်န့ၣ်နီၤ ပလံးန့ၣ်စးထီၣ်ဝဲဒၣ်လၢ တၢ်သံကွၢ်အိၣ်ထီၣ်နီၤ. ဒီးဖဲန့ၣ်တကးဒံးဘၣ်နီၤ ဖဲလၢအဝဲပလံးသံကွၢ်ဒၣ်စွၤသံဆၢကတီၢ်လၢအဝဲန့ၣ် အဝၤအဂ့ၢ်အကျိၤဆၢကတီၢ် စွၤသံတဲဝဲဒၣ်လၢကသံၣ်သရၣ်တဂၤနီၤ လၢအအဲၣ်ဒိးမၤန့ၢ်ဆူၣ်အီၤတဂၤနီၤ, ကသံၣ်သရၣ်တဂၤန့ၣ် အမံၤမ့ၢ်ဝဲဒၣ်လၢ အဝဲန့ၣ် Rajesh နီၤ, Rajesh. ဖဲန့ၣ်န့ၣ် ပလံးလဲၤဃုဝဲဒၣ် Rajesh နီၤ, လဲၤဃုဝဲဒၣ်ကသံၣ်သရၣ်တဂၤန့ၣ် ဃုဝဲဒၣ်တဘၣ်စ့ၢ်ကီးဘၣ်. ကသံၣ်သရၣ်တဂၤန့ၣ် လီၤမၢ်ကဒီးနီၤ. အဃိသတးန့ၣ်နီၤ ကသံၣ်သရၣ်တဂၤန့ၣ် လီၤမၢ်, ပှၤအိၣ်လၢတၢ်ဆါဟံၣ်တဂၤခီဒ်န့ၣ် အတမ့ၢ်ဝဲဒၣ်ဆူဟါကၤစ့ၢ်ဘၣ်, အမ့ၢ်မတၤလဲၣ်နီၤ. ဖဲန့ၣ်အဆၢကတီၢ်န့ၣ်နီၤ ပလံးမၤန့ၢ်ခူသူၣ်ဝဲဒၣ် ဆူဟါကၤနီၤ ပှၤအိၣ်လၢတၢ်ဆါဟံၣ်တဂၤန့ၣ် အဝဲန့ၣ် အ fingerprint နီၤ အစမုၢ်ကျၢၢ် print နီၤ အလဲဘှံးမ့ၢ်နီၤ. ဘျီဒ်န့ၣ် မၤန့ၢ်ခူသူၣ်ဝဲဒၣ်နီၤ ဖဲလၢအအီထံအဖီၣ်ထံခွါမ့ၢ်ဂ့ၤနီၤ ဖီၣ်ဒၣ်ဖံးတၢ် ပလံးမၤန့ၢ်ဝဲဒၣ်ဝံၤအီၤဒ်န့ၣ်နီၤ ပလံးထိၣ်သတြီၤကွၢ်ဝဲဒၣ်လၢ ဆူဟါကၤနီၤ အဝဲန့ၣ် ဆူဟါကၤ အဝဲန့ၣ် အစမုၢ်ကျၢၢ် တၢ်မၤနီၣ်မ့ၢ်နီၤ. ဘျီန့ၣ် အတလီၤဂာ်လိာ်သးဘၣ်, အတလီၤဂာ်လိာ်သးဘၣ်နီၤ, အတမ့ၢ်ဆူဟါကၤဘၣ်နီၤ. ဘၣ်မနုၤဃိလဲၣ် တၢ်စံးဝဲဒၣ်လၢနီၤ တၢ်လၢနကဲပှၤကညီတဂၤန့ၣ်နီၤ နမ့ၢ်ဒ်သိးလိာ်သးထဲလဲၣ်ထဲလဲၣ်ဘၣ်ဆၣ် ပှၤလၢအတဃံးအလီၤဂာ်လိာ်သးဒၣ်လဲာ်န့ၣ် အလဲဘှံးန့ၣ် တဒ်သိးလိာ်သးဘၣ်နီၤ. ဖဲန့ၣ်န့ၣ် ပလံးတဝဲန့ၣ်နီၤ လဲၤဝဲဒၣ်လၢ ဆူဟါကၤနီၤ, ပှၤလၢအကိးလီၤသးလၢဆူဟါကၤမ့ၢ်နီၤ တဂၤအိၣ်ဒီးသံကွၢ်သံဒိးဝဲဒၣ်တၢ်, ဘၣ်ဆၣ်ဒီးတတဲဆၢဒၣ်တၢ်နီတထံၣ်ဘၣ်နီၤ, တၢ်ပိာ်ခွါတဂၤန့ၣ် တတဲဆၢနီတထံၣ်ဘၣ်. ဖဲန့ၣ်န့ၣ်နီၤ အိၣ်တ့ၢ်မတၤလဲၣ် စွၤသံမ့ၢ်ဧါ. ဘျီဒ်န့ၣ် ခဲအံၤန့ၣ် ပလံးလဲၤကိးဝဲဒၣ်စွါသံနီၤ, ဘျီန့ၣ် ပလံးသံကွၢ်တၢ်နီၤ, ပလံးသံကွၢ်တၢ်ကၢကၢလီၤနီၤ, တဲလီၤတၢ်မ့ၢ်တၢ်တီနီၤ, တၢ်ပိာ်ခွါတဂၤန့ၣ် တမ့ၢ်ဝဲဒၣ်နဝၤဘၣ်, နကလံၣ်အီၣ်တၢ်ဒ်လဲၣ်နီၤ, တမ့ၢ်ဝဲဒၣ်စူဟါကၤဘၣ်, စူဟါကၤလဲၤဖဲလဲၣ် တၢ်ကဲထီၣ်သးဒ်လဲၣ်နီၤ, ဒီးတုၤမ့ၢ်လၢအဝဲန့ၣ် ပလံးသမံသမိးဆူၣ်ဆူၣ်ကိးကၢန့ၣ်အီၤန့ၣ်န့ၣ်နီၤ, စွါသံနာ်က့သ့ၣ်န့ၣ် အတၢ်လံာ်တၢ်လီသ့ၣ်တဖၣ်ဖျါထီၣ်ခဲလၢာ်နီၤ, အဝဲတဲဖျါထီၣ်ဝဲဒၣ်ခဲလၢာ်နီၤ, ဒီးက့ၤတဲဖျါထီၣ်ဝဲဒၣ်ခဲလၢာ်နီၤ, တၢ်မၤသးန့ၣ်ဒ်အံၤနီၤ, စွါသံတဝဲန့ၣ်နီၤ, လၢ 2017 အပူၤဖဲန့ၣ် လၢအအိၣ်ဖျဲၣ်ဝဲဒၣ်အဖိခံဂၤတဂၤဝံၤအလီၢ်ခံန့ၣ် အဝဲအိၣ်ဒီးယီၢ်ဒ့ဆါ, အယီၢ်ဒ့ဆါအီၤဒ်န့ၣ် အဝၤတဝဲ အဝဲစွါသံတဝဲမ့ၢ်နီၤ, လဲၤလၢကသံၣ်သရၣ်န့ၣ် ကသံၣ်သရၣ် recommend ဝဲဒၣ်အီၤလၢကဘၣ်လဲၤထံၣ်ဝဲဒၣ် physical therapy နီၤ, စံးတၢ်န့ၣ် ကသံၣ်သရၣ်လၢအယါဘျါနမိၢ်ပှၢ် တၢ်ဆူးတၢ်ဆါလၢတလိၣ်ဒီးကသံၣ်ဘၣ်မ့ၢ် လၢနမၤ exercise ကန့ၣ်ကဘၣ်သ့ၣ်နီၤ, ဒီးကသံၣ်သရၣ်တဂၤလၢအဝဲဘၣ်လဲၤထံၣ်ဝဲန့ၣ် အမံၤမ့ၢ်ဒၣ် အဝဲန့ၣ် Rajesh နီၤ, ဒီးလၢခီၣ်ထံးန့ၣ်နီၤ, စွါသံလဲၤထံၣ်လိာ်ဝဲဒၣ်ဒီးကသံၣ်သရၣ်ခါတဂၤအံၤအဆၢကတီၢ်န့ၣ် အဝၤလဲၤဆှၢထီဘိလီၤမ့ၢ်နီၤ, အဝၤလဲၤဆှၢထီဘိ, ဒီးဘၣ်ဆၣ်ဒီးယံာ်ထီၣ်န့ၣ်န့ၣ် အဝၤတဝဲန့ၣ်နီၤ, လဲၤတချုးလၢၤဘၣ်, ဒီးစွါသံန့ၣ် လဲၤဝဲဒၣ်တဂၤန့ၣ်နီၤ, လဲၤတဂၤန့ၣ်နီၤ ထံၣ်လိာ်သးအါနီၤ, ဘၣ်ဖံးဘၣ်ဖီၣ်လိာ်သးအါဘီန့ၣ်န့ၣ် အဝဲသ့ၣ်ခံဂၤန့ၣ်နီၤ အဲၣ်ဘၣ်လိာ်သးကန့ၣ်နီၤ, ဘျီစးထီၣ်အဲၣ်ဘၢဝဲဒၣ်ဝၤဒီး ကသံၣ်သရၣ်တဂၤန့ၣ်, စးထီၣ်အဲၣ်ဘၢဝၤနီၤ, တဲဒၣ်ဒီး phone မ့ၢ်ဂ့ၤ text message မ့ၢ်ဂ့ၤ အဝၤမ့ၢ်တအိၣ်ဆၢကတီၢ်န့ၣ် လဲၤထံၣ်လိာ်သးမ့ၢ်ဂ့ၤနီၤ, မၤဝဲဒၣ်ဒ်န့ၣ်မ့ၢ်နီၤ, ဒီး စးထီၣ်ကူၣ်ထီၣ်ဝဲဒၣ်လၢနီၤ ကဟးစံၣ်ကိးလိာ်သးနီၤ, ဒီးကဟံးလိာ်သးဒ်န့ၣ် အပတီၢ်ထဲန့ၣ်ညါမ့ၢ်နီၤ, ဒီး တၢ်စံးဝဲဒၣ်လၢတနံၤတဝဲန့ၣ်နီၤ, ဖဲလၢစွါသံတဝဲန့ၣ် ဟးဝဲဒၣ်ဒီးကသံၣ်သရၣ်ဂၤအံၤအဆၢကတီၢ်န့ၣ် စူဟါကၤအတခွါတဝဲန့ၣ် ထံၣ်ထွဲဝဲဒၣ်အီၤ လၢကါပူၤန့ၣ်နီၤ, ထံၣ်ထွဲဝဲဒၣ်လၢ စွါသံအိၣ်လၢကသံၣ်သရၣ်ဂၤန့ၣ် ဟးလိာ်ကွဲဝဲဒၣ်နီၤ, ဒီး အဝဲန့ၣ် စူဟါကၤအတခွါတဲပၠးဒၣ်စူဟါကၤနီၤ, ဖဲန့ၣ်ဆၢကတီၢ်န့ၣ်နီၤ, တုၤမ့ၢ်စူဟါကၤန့ၣ် အဝဲကဲဝဲဒၣ် businessman မ့ၢ်နီၤ, တုၤမ့ၢ်ဟဲက့ၤလၢဟံၣ်ဘီန့ၣ် အဝဲ တဲအါလိာ်သးဒီးအမါမ့ၢ်နီၤ, တဲအါလိာ်သးဒီးအမါဝဲန့ၣ် အ့ၣ်လိာ်သးဖဲန့ၣ်ဖးဒိၣ်နီၤ, အ့ၣ်လိာ်သးဖးဒိၣ်န့ၣ်နီၤ, စွါသံန့ၣ် အဝဲအဲၣ်ဒိး ပာ်တ့ၢ်အဝၤလီၤ, တအဲၣ်ဒိးအိၣ်ဒီးအဝၤဘၣ်နီၤ, အဲၣ်ဒိးအိၣ်ဝဲဒၣ်ဒီးကသံၣ်သရၣ် Rajesh တဂၤန့ၣ်လီၤနီၤ, ဒီး Rajesh တဲအီၤမ့ၢ်နီၤ, အၢဒီး ပစံးကိးလိာ်သးမ့ၢ်နီၤ, ပစံးကိးလိာ်သး ပဟးစံးကိးလိာ်သးခံဂၤမ့ၢ်နီၤ, လီၤဖးဒီးနဝၤကန့ၣ် စံးကိးလိာ်သး, နာ်က့သ့ၣ်န့ၣ်နီၤ စွါသံန့ၣ်ယါနီၤ အသူၣ်လီၤသးကွံဝဲဒၣ်အဝၤတၢ်စံးလီၤခီခိၣ်က့ၤ, ဘျီန့ၣ် တအဲၣ်ဒိးဝဲဒၣ်လၢအမံၤဟးဂီၤက့ၤလၢအဝဲန့ၣ် အပာ်တ့ၢ်ဝၤဒီးဟံၣ်ဝၤဖိသၣ်ကန့ၣ်စ့ၢ်ကီးဘၣ်, ဒီးတကးဒံးဘၣ်န့ၣ် အအဲၣ်ဒိးအိၣ်ဃုာ်စ့ၢ်ကီးဝဲဒၣ်အဝၤဖိသၣ်နီၤ, အဃိန့ၣ် စွါသံတဂၤအံၤန့ၣ်နီၤ အတၢ်သူၣ်လီၤသးကွံနီၤ, တၢ်ကလုာ်ကလိၤအီၤဒီးသူၣ်လီၤသးကွံဝဲက့ၤ, ကျိၣ်စ့အီၤဒီးသူၣ်လီၤသးကွံဝဲက့ၤနီၤ, ဖဲန့ၣ်န့ၣ်နီၤ စွါသံတဲဝဲဒၣ် Rajesh နီၤ, အဝဲကူၣ်ထီၣ်ဝဲဒၣ်တၢ်ဒ်နီၤ, တဲပၠးဝဲဒၣ်အတၢ်ကူၣ်န့ၣ်နီၤ, တဲဝဲဒၣ်လၢ အဝဲကွၢ်ဝဲဒၣ်တၢ်ဂီၤမူတကါမ့ၢ်နီၤ, တၢ်ဂီၤမူတကါန့ၣ် အမံၤမ့ၢ်ဒၣ် Yavdan နီၤ, ကဲဝဲဒၣ်ကီၢ်လၤသူတၢ်ဂီၤမူလီၤ. ဒီးတၢ်ဂီၤမူတကါဝဲန့ၣ်န့ၣ်နီၤ မ့ၢ်တၢ်တဂၤန့ၣ် ပှၤမၤဘၣ်ဒိအမဲာ်သးမ့ၢ်နီၤ, ပှၤမၤဘၣ်ဒိအမဲာ်သး အမဲာ်သးအူအီၣ်ဘၣ်န့ၣ် ဘၣ်မၤဝဲဒၣ် surgery ဒီးတ့ထီၣ်ဝဲဒၣ်အမဲာ်သးလၢအသီမ့ၢ်နီၤ, တ့ထီၣ်ဝဲဒၣ်အမဲာ်သးအသီဒ်န့ၣ်, ဒီးအဝဲကွၢ်ဝဲဒၣ်တၢ်ဂီၤမူဝဲအံၤန့ၣ် အဘျီ 20 ညါ, မ့ၢ်ဝံၤန့ၣ် ကူၣ်ထီၣ်ဝဲဒၣ်တၢ်ဒ်နီၤ, တဲဒၣ်နီၤ ပကမၤသံဝဲဒၣ်စူဟါကၤနီၤ, အဝဲကမၤသံဝဲဒၣ်အဝၤ, ကမၢဝဲဒၣ် Rajesh မၤသံန့ၢ်ဝဲဒၣ်အဝၤ, မ့ၢ်ဝံၤန့ၣ် အဝဲကလူလီၤဝဲဒၣ် acid ထံလၢ Rajesh အမဲာ်သးလိၤ, ဒီးကမၤဝဲဒၣ် ပာ်မၤဝဲဒၣ်ဒ်သိး Rajesh န့ၣ် အကဲဝဲဒၣ်အဝဲအဝၤနီၤ, ခီဖျိလၢအမဲာ်သးမ့ၢ်ဟးဂီၤန့ၣ် ပှၤကွၢ်နီတဘၣ်ဘၣ်မ့ၢ်ဧါ, မ့ၢ်ဝံၤန့ၣ် ကမၢဝဲဒၣ်ကသံၣ်သရၣ်တဝဲန့ၣ် ဘှီဘၣ်န့ၢ်ဝဲဒၣ် Rajesh အမဲာ်သး ဒ်သိးအဝဲအဝၤနီၤ, ဘၣ်ဆၣ်ဒီးအမဲာ်သးန့ၣ် ကမ့ၢ်ဒ်သိးအဝၤ ဘၣ်ဆၣ်ဒီးပှၤတဂၤန့ၣ် တမ့ၢ်အဝၤဘၣ်, ကမ့ၢ်ဝဲဒၣ်အဝၤဖိသၣ် Rajesh မ့ၢ်ဧါနီၤ, အဝဲကူၣ်ထီၣ်ဝဲဒၣ်ဒ်န့ၣ်, အဃိသတးန့ၣ် လၢ November 26 သီအနံၤန့ၣ် ဖဲလၢစူဟါကၤနီၤ လဲၤလၢတၢ်ဖံးတၢ်မၤဟဲက့ၤဆၢကတီၢ်န့ၣ် စွါသံတဝဲန့ၣ် မၢဝဲဒၣ် Rajesh အိၣ်ခူသူၣ်ဝဲဒၣ်လၢအဝဲဟံၣ်နီၤ, ဒီးဖဲလၢ စူဟါကၤအဆၢကတီၢ် ဟဲက့ၤအဆၢကတီၢ်န့ၣ် Rajesh တဝဲန့ၣ် တီၢ်ဝဲဒၣ်စူဟါကၤအခိၣ်နၢၣ်ခံနီၤ, တီၢ်ဝဲဒၣ်ဖဲန့ၣ်န့ၣ် စူဟါကၤတဝဲန့ၣ် လီၤဃံၤဘၣ်န့ၣ် သးပ့ၤနီၣ်သး, အတသံဘၣ်, အတသံဘၣ်အဃိသတးန့ၣ်နီၤ စွါသံအီၤဒ်န့ၣ်နီၤ ဆိကမိၣ်ဝဲဒၣ်လၢအသံမ့ၢ်နီၤ, ကိးဝဲဒၣ်အဝဲန့ၣ် စူဟါကၤအတခွါမ့ၢ်နီၤ, ဘၣ်ဆၣ်ဒီးအတခွါဟဲတုၤဒီး သ့ၣ်ညါဝဲဒၣ်လၢအတသံဘၣ်လၢ လဲၤဆှၢလၢတၢ်ဆါဟံၣ်မ့ၢ်ဧါနီၤ. သူဟါကၣ်တသံဘၣ်ဒံးအဖီခိၣ်န့ၣ် စွၤသံကူၣ်ထီၣ်ကဒီးသီတခါ, သီတခါဒ်န့ၣ် စွၤသံန့ၣ် အဝဲကဲဝဲဒၣ် nurse တဂၤ, အဝဲကဲစ့ၢ်ကီးဝဲဒၣ် nurse တဂၤအဃိန့ၣ် ကဆဲးဝဲဒၣ်ကသံၣ်ကသီဒ်လဲၣ်နီၤ, လီၤဆီဒၣ်တၢ်မ့ၢ်စ့မ့ၢ်နီၤ, ကသံၣ်သးပ့ၤနီၣ်ဒၣ်တၢ်န့ၣ်န့ၣ်နီၤ, အဝဲကဆဲးဝဲဒၣ်ဒ်လဲၣ်န့ၣ် အဝဲသ့ၣ်ညါဝဲဒၣ်မ့ၢ်. အဃိန့ၣ်နီၤ အဝၤစံၣ်လီၤတၢ်ဆါဟံၣ် 27 သီအနံၤမ့ၢ်ဧါ, 28 သီအနံၤန့ၣ်နီၤ, November 28 သီအနံၤန့ၣ် စွၤသံတဝဲန့ၣ် ဆဲးန့ၢ်ဝဲဒၣ်အဝၤလၢကသံၣ်မံနီၤ, ဘျီဒ်န့ၣ် အဝၤန့ၣ် သးပ့ၤနီၣ်ဘၣ်သးန့ၣ် သးပ့ၤနီၣ်သး ဖဲန့ၣ်အဆၢကတီၢ်န့ၣ် အဝဲကိးဝဲဒၣ် Rajesh နီၤ, အဝၤဖိသၣ်တဝဲနီၤ, ဟဲဝဲဒၣ်လၢအဟံၣ် မ့ၢ်ဝံၤန့ၣ်နီၤ, အဝဲပာ်လီၤဝဲဒၣ်ခိၣ်တခၢၣ်လၢအဝၤမဲာ်သးလီၤန့ၣ်န့ၣ်နီၤ, ထီၣ်လီၤဝဲဒၣ်ဒီး မၤကတၢၢ်ဝဲဒၣ်အသးမ့ၢ်နီၤ, မၤသံကွံာ်ဝဲဒၣ်အီၤန့ၣ် မ့ၢ်ဘၣ်တဲနီၤ, မၤသံဝဲဒၣ်ဝံၤအီၤဒ်န့ၣ် လူဝဲဒၣ်အီၤလၢ acid နီၤ, လူဝဲဒၣ်အမဲာ်သးလၢ acid နီၤ, ဒ်သိးပှၤမ့ၢ်ထံၣ်န့ၢ်ဝဲဒၣ်အဝၤမိၢ်ပှၢ်ဒၣ်လဲာ် ပှၤသုတသ့ၣ်ညါတဂ့ၤ, မၤဟးဂီၤဝဲဒၣ်အမဲာ်သးနီၤ, လူလီၤဝဲဒၣ် acid ထံၣ်လၢအမဲာ်သး, မ့ၢ်ဝံၤန့ၣ် ဘိၣ်ထီၣ်ဝဲဒၣ်အဝၤလၢ လီၤမံဒါနီၤ, လီၤမံဒါ, ဘျီ အဝဲဒီး Rajesh န့ၣ်နီၤ ဖၢနုာ်ဝဲဒၣ်အဝၤလၢကါအီၤ လဲၤတီဝဲဒၣ်လၢအဝဲန့ၣ် ဝ့ၢ်ချၢတစဲးပှၢ်ပူၤ, ဖဲန့ၣ်န့ၣ်နီၤ ခူၣ်လီၤဝဲဒၣ်ဖဲန့ၣ် ခူၣ်လီၤဝဲဒၣ်ဖဲန့ၣ်, ဘျီဒ်န့ၣ် ဟဲက့ၤဝဲဒၣ်လၢဟံၣ်, ဟဲက့ၤဝဲဒၣ်လၢဟံၣ်ဘျီန့ၣ်န့ၣ် စွၤသံန့ၣ်မ့ၢ်နီၤ, စွၤသံတဝဲန့ၣ် ဟံးန့ၢ်ဝဲဒၣ် acid ထံ, ဘျီလူလီၤဝဲဒၣ်လၢအတဲာ်တီအမဲာ်သးလီၤနီၤ, အဝၤဖိသၣ်နီၤ ကွၢ်လၢနကကိးန့ၣ်နီၤ, လူလီၤဝဲဒၣ်လၢ Rajesh အမဲာ်သးလီၤမ့ၢ်နီၤ, ဘျီန့ၣ် အမဲာ်သးန့ၣ် ကိၢ်အူကိၢ်ကဖးညါနီၤ, ဒီးပှၤတဂၤနာ်က့သ့ၣ် ဖးအဲၣ်ဖးတူၢ်ဝဲဖးဘူၣ်ညါက့နီၤ, ဒီးတၢ်ပိာ်မုၣ်တဂၤနာ်က့သ့ၣ် တဘၢဘၢညါက့နီၤ, လူလီၤဝဲဒၣ်န့ၣ် အမဲာ်သးတဝဲန့ၣ် အူအီၣ်ထီၣ်ဝဲဒၣ်နီၤ, ဒီးဘ့ၣ်တဝဲဖဲန့ၣ်န့ၣ်နီၤ, အဝဲကိးဝဲဒၣ်မုၢ်ကဘူးတံၢ်ဆွေမျိုးသ့ၣ်တဖၣ်မ့ၢ်ဧါ, ဘျီလဲၤဆၢတၢ်ဆါယၤန့ၣ်န့ၣ်မ့ၢ်ဧါနီၤ, ဖဲန့ၣ်အီၤန့ၣ် ပၢ်မၤဝဲဒၣ်ဒ်သိးလၢအမ့ၢ်ဒၣ်ဆူဟါကၣ်မ့ၢ်နီၤ, ဒီးအဝဲန့ၣ်ဖဲလၢကသံၣ်သရၣ်တဲဒၣ်လၢ အဝဲန့ၣ် တၢ်ကဘၣ်တ့ဘၣ်ဝဲဒၣ် ဆူဟါကၣ်အမဲာ်သးနီၤ, ပှၤဆိကမိၣ်လၢဆူဟါကၣ်လီၤမ့ၢ်ဧါ, အမဲာ်သးန့ၣ် ကလီၤလိာ်ဝဲဒၣ်လၢစ့ဖးအညါန့ၣ် စွၤသံတဝဲန့ၣ်နီၤ အဝၤ ဆူဟါကၣ်န့ၣ် အကဲ businessman ဆိုတော့ အစ့အိၣ်မ့ၢ်ဧါနီၤ, အဃိသတးန့ၣ် တဲဒၣ်လၢကသ့တကးဒံးဘၣ်န့ၣ် စွၤသံအပၢ်တဝဲန့ၣ် ဆိကမိၣ်ဝဲဒၣ်လၢတၢ်ပိာ်ခွါန့ၣ် ကဲအမါဖိလီၤန့ၣ်နီၤ, ကမၤစၢၤဝဲဒၣ်စ့လၢကတ့ဘၣ်ဝဲဒၣ်အမဲာ်သးထဲန့ၣ်ယါက့နီၤ, ဘၣ်ဆၣ်ဒီးတုၤမ့ၢ်လၢစွၤသံအၢၣ်လီၤတၢ်ကမၣ်ဒီးတဲဖျါထီၣ်ခဲလၢာ်ခဲဆ့တဘျီဃီန့ၣ်နီၤ December အသီ 20 ဖဲန့ၣ်န့ၣ် ပလံးတဝဲန့ၣ် ဖီၣ်ဝဲဒၣ်စွၤသံနီၤ, မ့မ့ၢ်ဝဲဒၣ်လၢ Rajesh အီၤဒ်န့ၣ် အဝဲအိၣ်ဒံးဒၣ်လၢတၢ်ဆါဟံၣ်မ့ၢ်နီၤ, ခီဖျိလၢတၢ်ဆူးတၢ်ဆါဒီးအိၣ်ဒံးဒၣ်လၢတၢ်ဆါဟံၣ်အဃိသတးန့ၣ် တုၤမ့ၢ်လၢအစံၣ်လီၤတၢ်ဆါဟံၣ်အီၤန့ၣ် ပလံးဖီၣ်ဝဲဒၣ်အီၤ, အဃိန့ၣ်နီၤ ပလံးဖီၣ်ဝဲဒၣ်ခံဂၤလၢာ် ဒီးပလံးထၢနုာ်ဝဲဒၣ်လၢထးပူၤမ့ၢ်နီၤ, ထၢနုာ်ဝဲဒၣ်လၢဃိာ်ပူၤနီၤ, ဒီးတုၤမ့ၢ်လၢစွၤသံအမိၢ်အပၢ်သ့ၣ်ညါဝဲဒၣ်လၢအဖိမုၣ်အတၢ်ကူၣ်ထီၣ်တၢ်အၢတၢ်သီနီၤ လၢအမၢဖိဖီခိၣ်နီၤ ဒ်န့ၣ်နီၤ စွၤသံအဟံၣ်ဖိဃီဖိဒၣ်လဲာ်န့ၣ်နီၤ တအဲၣ်ဒိးကွၢ်လၢအမဲာ်သးဘၣ်နီၤ, လ့ၤတက့ၤနီၤ တအဲၣ်ဒိးကွၢ်လၢစွၤသံအမဲာ်သးဘၣ်နီၤ, တဲဒၣ်လၢပတၢၢ်ကွံာ်နၤလံမ့ၢ်နီၤ တဘၣ်ဃးဒီးပှၤနီၤ, တဲဒၣ်လၢ ပှၤပိာ်မုၣ်ဒ်သိးစွၤသံကအံၤန့ၣ်နီၤ ပှၤကဘၣ်စၢသံလီၤနီၤ ဆိဒံးအီၤနီၤ, ဒီးပလံးက့ၤထၢနုာ်ဝဲဒၣ် ပှၤခံဂၤန့ၣ်လၢဃိာ်ပူၤနီၤ, ဘၣ်ဆၣ်ဒီးတဲဒၣ်ပှဲၤလါလဲၣ်န့ၣ်နီၤ စွၤသံန့ၣ် ဟဲက့ၤထီၣ်ဘးဝဲဒၣ်လၢ bail မ့ၢ်နီၤ, ဒ်သိးနမ့ၢ်ပာ်လီၤစ့န့ၣ် နဟဲက့ၤအိၣ်လၢတၢ်ချၢဒီးနကွၢ်ဆၢၣ်မဲာ်တၢ်မူတၢ်ရၤသ့မ့ၢ်နီၤ, ဘၣ်ဆၣ်ဒီးဖဲလၢအဟဲက့ၤထီၣ်ဘးလၢဃိာ်ချၢဆၢကတီၢ်နီၤ တၢ်တနံၤလၢပှၤပျၢ်လီၤန့ၣ်ယါ အဟံၣ်ဖိဃီဖိတဂၤမးတလဲၤအိၣ်ကၠိဘၣ်, တဂၤမးတလဲၤကွၢ်အမဲာ်သးဘၣ်မ့ၢ်နီၤ, အဃိသတးန့ၣ်နီၤ တၢ်မူတၢ်ရၤဝဲအံၤန့ၣ် ယဆိကမိၣ်သး တၢ်စံၣ်ညီၣ်အီၤဒ်န့ၣ် တၢ်တပာ်လီၤဒံးဘၣ်, စံးတၢ်န့ၣ် စွၤသံတဝဲဒီး တၢ်ပိာ်ခွါန့ၣ် မ့ၢ်အကလီၤဘၣ်ဃိဧါနီၤ, ပှဲၤနံၤပှဲၤနံၤအီၤဒ်န့ၣ် တၢ်စံၣ်ညီၣ်အီၤဒ်န့ၣ် တၢ်တဟ့ၣ်လီၤဒံးဘၣ်မ့ၢ်နီၤ, ဘၣ်ဆၣ်ဒီးနီၤ တၢ်ဂ့ၢ်တၢ်ကျိၤဝဲအံၤန့ၣ် ကတၢၢ်ဝဲဒၣ်ဖဲအံၤ, ဒီး တၢ်မၤသးခဲလၢာ်ခဲဆ့ဝဲအံၤနီၤ ခီဖျိလၢ Rajesh ဒၣ်ဝဲန့ၣ်နီၤ ပှၤဒုးအီန့ၢ်ဝဲဒၣ်အီၤ မ့ၤချီနီၤ, သိညၣ်မ့ၤချီန့ၣ် တအီဝဲဒၣ်ဘၣ်, နီၢ်ကီၢ်န့ၣ် မ့ၢ်အီဝဲဒၣ်ဖဲန့ၣ်န့ၣ်နီၤ ပှၤသ့ၣ်တဖၣ်အသးမ့ၢ်ဒ့ဒီလၢအဝဲမ့ၢ်ဆူဟါကၣ်တမ့ၢ်ဘၣ်ဒၣ်လဲာ်န့ၣ် ဘၣ်သ့ၣ်သ့ၣ်န့ၣ်နီၤ အဝဲန့ၣ် ပကတဲဒ်လဲၣ် တၢ်ဂ့ၢ်တဖျါထီၣ်ဒံးဘၣ်မ့ၢ်နီၤ, ဘၣ်ဆၣ်ဒီးခီဖျိလၢအဝဲတအီဝဲဒၣ် သိညၣ်မ့ၤချီတခွါန့ၣ်ဘၣ်. အဃိန့ၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ဖျါထီၣ်ဝဲဒၣ်ခဲလၢာ်ခဲဆ့မ့ၢ်နီၤ. Rajesh ဒၣ်ဝဲ ပလံးသမံသမိးအဆၢကတီၢ်န့ၣ် အဝဲတဲဖျါထီၣ်ဝဲဒၣ်လၢ အနီၢ်ကီၢ်န့ၣ် အဝဲတအဲၣ်ဒိးမၤသံဝဲဒၣ်ဆူဟါကၣ်ဘၣ်. အဝဲတဲဝဲဒၣ်စွၤသံမ့ၢ်နီၤ, ပဟးစံၣ်ကိးလိာ်သးခံဂၤ ဒီးပဟးအိၣ်လၢတၢ်လီၢ်ဃၣ်ဃၢၤနီၤ, ပဟံးလိာ်သးခံဂၤဒ်န့ၣ်ဝံၤလီၤမ့ၢ်. ဘၣ်ဆၣ်ဒီးစွၤသံတခီန့ၣ် တၢ်သူၣ်လီသးကွံအါနီၤ, သ သးလီဝဲဒၣ်အဝၤသးပှၢ်တၢ်စုလီၢ်ခီၣ်ခိၣ်နီၤ, လၢတၢ်န့ၣ်အဃိန့ၣ် ကူၣ်ထီၣ်ဖးလီၤဝဲဒၣ်တၢ်အၢတၢ်သီဝဲအံၤမ့ၢ်နီၤ. ဒ်လဲၣ်ဂ့ၤသ့ၣ်န့ၣ်နီၤ တၢ်အၢလၢအကူၣ်ဝဲအံၤန့ၣ်နီၤ ဃ့ၢ်ပူၤဖျဲးဝဲဒၣ်အသးတမံၤဘၣ်, ကူၣ်ဝဲဒၣ်တၢ်အၢအသိးန့ၣ်နီၤ အဝဲအတၢ်အိၣ်မူဒၣ်ဝဲအကစၢ်ဒၣ်ဝဲဟးဂီၤနီၤ. ဒီးလၢခံဒၣ်ဝဲန့ၣ်နီၤ ဖဲလၢ စွၤသံဒၣ်ဝဲန့ၣ် အၢၣ်လီၤအတၢ်ကမၣ်ဝံၤလီၢ်ခံန့ၣ် ပလံးသံကွၢ်ဝဲဒၣ်လၢ စူဟးကးဒၣ်ဝဲန့ၣ် အဝဲသ့ၣ်လဲၤခူၣ်လီၤဝဲဒၣ်ဖဲလဲၣ်ဖဲလဲၣ်အီၤဒ်န့ၣ် လၢခံန့ၣ် စူဟးကးအဟံၣ်ဖိဃီဖိသ့ၣ်န့ၣ် လဲၤဟံးထီၣ်က့ၤဝဲဒၣ်အကၠိၣ်ဒီးက့ၤ မၤဘူၣ်မၤဘါက့ၤဒီးက့ၤခူၣ်လီၤဘၣ်က့ၤန့ၢ်ဝဲဒၣ်မ့ၢ်နီၤ. အဃိန့ၣ် စူဟးကးဒၣ်ဝဲန့ၣ် လီၤသးကညီၤက့နီၤ, အမါဒၣ်ဝဲန့ၣ် ကူၣ်ထီၣ်တၢ်အၢလၢအဖီခိၣ်တဘၢဘၢညါန့ၣ် အဝဲတသ့ၣ်ညါဝဲဒၣ်ဘၣ်မ့ၢ်နီၤ. တသ့ၣ်ညါဘၣ်ဒီး စွၤသံတဂၤန့ၣ် အဖိခံဂၤညါနီၤ, တဆိကမိၣ်တၢ်လၢအဖိဂီၤနီတစဲးဘၣ်မ့ၢ်နီၤ. အဃိန့ၣ် တၢ်လၢပှၤကညီအသးပူၤန့ၣ် တၢ်ခံးတၢ်နၤတၢ်အၢတၢ်သီ အိၣ်ထဲလဲၣ်န့ၣ်နီၤ ပတသ့ၣ်ညါဘၣ်နီၤ. ပကွၢ်ဝဲဒၣ်လၢအဝဲန့ၣ် တၢ်မၤသးဝဲဖီခိၣ်မ့ၢ်နီၤ လီၤပျံၤဝဲဒၣ်ဒိၣ်မးနီၤ, စွၤသံအတၢ်ကူၣ်ထီၣ်ဖးလီၤဝဲအံၤနီၤ. အဃိန့ၣ် တၢ်ဂ့ၢ်တၢ်ကျိၤဝဲအံၤန့ၣ် ကတၢၢ်ဝဲဒၣ်ဖဲအံၤလီၤ. တၢ်ဘျုးဒိၣ်မးလၢသုဒိကနၣ်, သုကနၣ်မ့ၢ်မုာ်န့ၣ် share ဝဲဒၣ် video ဝဲအံၤ ကွဲးလီၤ comment ဒီး subscribe စ့ၢ်ကီးဝဲဒၣ်လၢ YouTube channel ဖီလာ်. သုမ့ၢ်အဲၣ်ဒိးကနၣ်အါထီၣ်ဒံးဝဲဒၣ် တၢ်မူတၢ်ရၤဒ်အံၤသ့ၣ်တဖၣ်န့ၣ် ကွဲးလီၤစ့ၢ်ကီးလၢ comment ဖီလာ်န့ၣ်တက့ၢ်. တၢ်ဘျုးကိးဂၤဒဲး.